ဂ့ၤလံခဲအံၤနီၤ ပကွဲမုာ်ဘၣ်ဝဲဒၣ်ပှၤကိးဂၤဒဲးလၢ သုမၤချ့မၤလီၤသုသး, ဒီးစံးဘျုးဘၣ်သုလၢသုဒိကနၣ်တၢ်မၤလိဃုာ်ဒီးပှၤ, ဒီးမၤလိဃုာ်လံာ်စီဆှံဒီးပှၤလီၤ. ဒီးတၢ်မၤလိလၢတနွံညါအံၤန့ၣ်နီၤ ဘၣ်ဃးဝဲဒၣ်ဒီး သးဝံၣ်ယွၤတၢ်သးဝံၣ်လၢတခီပမုၢ်အပူၤ, သးဝံၣ်ယွၤတၢ်သးဝံၣ်လၢတခီပမုၢ်အပူၤ. ထါစံးထီၣ်ပတြၢၤစံးဝဲဒ်လဲၣ်, ဖဲထါစံးထီၣ်ပတြၢၤ ခိၣ် 137 ဆၢဖိ 4 န့ၣ်လီၤ. ယကသးဝံၣ်ယွၤတၢ်သးဝံၣ်လၢတခီပမုၢ်အပူၤန့ၣ်ဒ်လဲၣ်. အခီပညီန့ၣ် လၢယအိၣ်လၢတၢ်လီၢ်တလီၢ်လၢယတညီနုၢ်ဘၣ်အလီၢ်, တၢ်လီၢ်တလီၢ်လၢအသီလၢယဂီၢ်, ယကစံးထီၣ်ပတြၢၤယွၤသ့ဒ်လဲၣ်. ထါစံးထီၣ်ပတြၢၤ ပှၤကွဲးထါစံးထီၣ်ပတြၢၤဖိသ့ၣ်တဖၣ်အံၤန့ၣ် အဝဲသ့ၣ်တူၢ်ဘၣ်ဒ်န့ၣ်စ့ၢ်ကီးလီၤ. သ့ၣ်ညါစ့ၢ်ကီးလီၤ တၢ်ပှၤကွဲးထါစံးထီၣ်ပတြၢၤသ့ၣ်တဖၣ်န့ၣ် နာ်ဝဲလၢယွၤန့ၣ်အိၣ်ဒီးစိကမီၤ, ယွၤန့ၣ်ပၢဝဲဒၣ်ခဲလၢာ်, ယွၤန့ၣ်နၢၤတၢ်ခဲလၢာ်လီၤ. သနာ်က့န့ၣ် အါစုအါဘျီဖဲအဝဲသ့ၣ်ထံၣ်ဝဲဒၣ်တၢ်အၢတၢ်သီမၤနၢၤတၢ်အဆၢကတီၢ်န့ၣ် အဝဲသ့ၣ်စ့ၢ်ကီးဆိကမိၣ်ဝဲဒၣ်စ့ၢ်ကီးလီၤ. ဖဲပအိၣ်လၢတၢ်အၢတၢ်သီမၤနၢၤတၢ်အဆၢကတီၢ်, ဖဲပအိၣ်ဒီးတၢ်ဒဲးဘးအပူၤအဆၢကတီၢ်, ဖဲတၢ်အၢတၢ်သီသ့ၣ်တဖၣ်အါထီၣ်ဝဲဒၣ်အဆၢကတီၢ်န့ၣ်, မ့ၢ်ယွၤအိၣ်ဖဲလဲၣ်, မ့ၢ်ယွၤန့ၣ်ဒိကနၣ်တၢ်ထုကဖၣ်ဒံးဧါ, မ့ၢ်ယွၤန့ၣ်ပၢဝဲဒၣ်ဒံးဧါ, မ့ၢ်ပနာ်အီၤသ့ဒံးဧါ. အဝဲသ့ၣ်စ့ၢ်ကီးန့ၣ် ဆိကမိၣ်ဝဲဒၣ်လီၤ. ဒီးထါစံးထီၣ်ပတြၢၤအိၣ်ဝဲဒၣ်အါတီၤလီၤ ကွဲးဒၣ်သ့ၣ်တဖၣ်န့ၣ်, ကွဲးဒၣ်ဘၣ်ဃးတၢ်ဂ့ၢ်သ့ၣ်တဖၣ်အံၤလီၤ. ဒီးပမ့ၢ်ကွၢ်လၢပခိၣ်ပဃၢၤတၢ်အိၣ်သးလၢမုၢ်မဆါတနံၤအံၤစ့ၢ်ကီးန့ၣ်, တမ့ၢ်လၢကဂ့ၤထီၣ်ဘၣ်, လၢနီၢ်သးတပၤစ့ၢ်ကီးန့ၣ် လီၤဖုၣ်ဝဲဒၣ်, နီၢ်ခိတပၤစ့ၢ်ကီးလီၤဖုၣ်ဝဲဒၣ်. မ့ၢ်ကွၢ်လၢတၢ်အိၣ်သးလၢခိၣ်ဃၢၤဝးဝးပှၤစ့ၢ်ကီးန့ၣ်, တၢ်လၢအမုာ်ခုၣ်န့ၣ်တအိၣ်အါလီၤဘၣ်. ဒီးပကဆိကမိၣ်စ့ၢ်ကီးလီၤနီၤ, ပကဘၣ်အိၣ်မူဒ်လဲၣ်, ပကဘၣ်ပာ်ဂံၢ်ပာ်ဘါလၢယွၤအပူၤဒ်လဲၣ်, တၢ်စူၢ်တၢ်နာ်ဒ်သိးကဂၢၢ်ကျၢၤပကဘၣ်မၤဒ်လဲၣ်, ဘၣ်မနုၤလၢယွၤန့ၣ်ဘၣ်အိၣ်ဘှီၣ်လဲၣ်. တၢ်ဆိကမိၣ်သ့ၣ်တဖၣ်ကအိၣ်ဝဲဒၣ်လီၤ. အဃိတနွံညါအံၤန့ၣ်နီၤ ပကမၤလိသကိးကစၢ်ကလုၢ်ကထါ, ဒ်သိးကဟ့ၣ်ဂံၢ်ဟ့ၣ်ဘါပှၤ လၢပတၢ်စူၢ်တၢ်နာ်အပူၤ ဒ်သိးပကဘၣ်အိၣ်မူဒ်လဲၣ်အဂီၢ်န့ၣ်, တချုးပလဲၤပတၢ်မၤလိဒံးဘၣ်န့ၣ်နီၤ ပဃ့ဘါထုကဖၣ်. ကစၢ်ဧၢ, ပစံးဘျုးနၤဒိၣ်မးလၢနအိၣ်ဘှီၣ်ဒီးပှၤ, ဒီးဆၢကတီၢ်ခဲအံၤ ပကွဲမုာ်နၤလၢနကမၤစၢၤပှၤဒ်သိး ဟ့ၣ်ပှၤတၢ်ကူၣ်တၢ်ဆး တၢ်ဂံၢ်တၢ်ဘါ တၢ်သ့ၣ်ညါနၢ်ပၢၢ်လၢထးခီဒ်သိးပကသ့ၣ်ညါမၤလိနကလုၢ်ကထါ, ဒီးပကနၢ်ပၢၢ်အီၤတကးဒီး ပကဆိကမိၣ်ဆိၣ်ဂ့ၤအီၤတကးဒီး ပကသ့ၣ်နီၣ်လီၤစ့ၢ်ကီးဆူပှၤဂၤစ့ၢ်ကီးန့ၣ်တက့ၢ်. တၢ်ဘျုးနအိၣ်ဒီးပှၤ, တၢ်ဘျုးနအဲၣ်ပှၤလီၤ. လၢခရံာ်မံၤဃ့ဒီးပမူခိၣ်ပၢ်ဧၢ, အၤမ့ၣ်. ကဲ ဂ့ၤလံ ခဲအံၤပကလဲၤတၢ်မၤလိ မုၢ်ခီၣ်ထံးနံၤ, တၢ်မၤလိခိၣ်တီန့ၣ်ဘၣ်ဃးဒီး မုၢ်နံၤအၢသီတဖၣ်, မုၢ်နံၤအၢသီတဖၣ်န့ၣ် တဲလၢဘၣ်ဃးဒီးဖဲအံၤန့ၣ် ပှၤကွဲးထါစံးထီၣ်ပတြၢၤဖိ အတၢ်နၢ်ပၢၢ် အတၢ်သံကွၢ်ဘၣ်ဃးဒီးတၢ်ဂ့ၤ ဒီးတၢ်အၢ. မ့ၢ်ကွၢ်လၢထါစံးထီၣ်ပတြၢၤခိၣ် 74 ဆၢဖိ 18 တုၤလၢ 22, ထါစံးထီၣ်ပတြၢၤခိၣ် 79 ဆၢဖိ 5 တုၤလၢ 13 နီၤ, ပှၤကွဲးထါစံးထီၣ်ပတြၢၤစံးဝဲဒ်လဲၣ်, ဘၣ်ဃးဝဲဒၣ်ဒီး တၢ်ထုကဖၣ်တခါလၢ တၢ်သံကွၢ်ဝဲဒၣ်ဘၣ်ဃးဒီး ယွၤအတၢ်ပၢတၢ်ပြးဝဲ. ဖဲအံၤန့ၣ် ပှၤအံၣ်စရ့လးဖိတၢ်ကိးထီၣ်ဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် အတၢ်ကိးထီၣ်ဝဲဒၣ်ယွၤအတၢ်မၤစၢၤ, အတၢ်လိၣ်ဘၣ်ဝဲဒၣ်ယွၤအတၢ်မၤစၢၤ ခီဖျိလၢ တၢ်အၢတၢ်သီ ဒီးတၢ်ဂ့ၤလၢအဝဲသ့ၣ်တနၢ်ပၢၢ်ဘၣ်သ့ၣ်တဖၣ်. ပမ့ၢ်ကွၢ်ဖဲအံၤန့ၣ်နီၤ, တၢ်ကဲထီၣ်သးဒီး ယွၤပှၤဂီၢ်မုၢ်သ့ၣ်တဖၣ်အိၣ်ဝဲဒၣ်အါမး. ယွၤပှၤဂီၢ်မုၢ်သ့ၣ်တဖၣ်မ့ၢ်ဝဲဒၣ် ပှၤဂီၢ်မုၢ်ဖိလၢတၢ်စံးပာ်လၢယွၤဆိၣ်ဂ့ၤအဝဲသ့ၣ်လီၤ. ဒီးအဝဲသ့ၣ်န့ၣ်နီၤ ထီဘိန့ၣ်ထံၣ်ဝဲလၢ မ့ၢ်လၢယွၤဆိၣ်ဂ့ၤအဝဲသ့ၣ်ဒီး ယွၤအမံၤစ့ၢ်ကီးန့ၣ်ဘၣ်တၢ်လၤကပီၤလီၤ. ယွၤအမံၤစ့ၢ်ကီးဘၣ်တၢ်မၤလၤကပီၤခီဖျိလၢအဝဲသ့ၣ်ဒိၣ်ထီၣ်လၢတၢ်ဆိၣ်ဂ့ၤဆိၣ်ဝါအဃိလီၤ. သနာ်က့န့ၣ် တဘျီလၢ်လၢ်ဖဲ ယွၤထုးက့ၤအတၢ်ဆိၣ်ဂ့ၤဆိၣ်ဝါ ဒီးယွၤစံၣ်ညီၣ်အဝဲသ့ၣ်အဆၢကတီၢ်န့ၣ် အဝဲသ့ၣ်သံကွၢ်ထီၣ်ဝဲဒၣ်လီၤ. မ့ၢ်လၢတၢ်ကဲထီၣ်သးဒ်အံၤအဃိ, မ့ၢ်ကွၢ်အဒိဒ်သိးဝ့ၢ်ယရူၤၡလ့ၣ်ဘၣ်တၢ်မၤလီၤပှီၤ, တၢ်လုၢ်ဟံၣ်သ့ၣ်တဖၣ်ဘၣ်တၢ်ဒွဲၣ်အူအီၣ် အဆၢကတီၢ်ဝဲန့ၣ်နီၤ, ဒီးဖဲဒုၣ်ဒါသ့ၣ်ဟဲကဝီၤဟဲမၤဟးဂီၤယရူၤၡလ့ၣ်အဆၢကတီၢ်န့ၣ်နီၤ, ကဲဝဲဒၣ်တၢ်သံကွၢ်တခါလၢ အဝဲသ့ၣ် ယွၤအိၣ်ဖဲလဲၣ်. ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အယွၤအိၣ်ဖဲလဲၣ်. အယွၤတၢ်ဒိကနၣ်အဝဲသ့ၣ်လၢၤဘၣ်လဲၣ်. ကဲထီၣ်ဝဲတၢ်တၢအၢတၢသီတၢ်စံးအၢစံးသီတခါလၢ ယွၤအဂီၢ်စ့ၢ်ကီးလီၤ. အဃိပှၤကွဲးထါစံးထီၣ်ပတြၢၤဖိဆိကမိၣ်ဝဲဒၣ်ဖဲအံၤန့ၣ်နီၤ, ဘၣ်မနုၤလၢယွၤပျဲဝဲဒၣ်သ့ၣ်တဖၣ်ဒ်လဲၣ်. ဘၣ်မနုၤလၢ ယွၤအမံၤဘၣ်တၢ်ကတိၤစံးအၢစံးသီအီၤဒ်လဲၣ်. မ့ၢ်လၢယွၤအဖိအလံၤသ့ၣ်တဖၣ် ဘၣ်တၢ်မၤနၢၤအဃိ, ဘၣ်တၢ်မၤဟးဂူာ်ဟးဂီၤအဃိန့ၣ်, ယွၤအမံၤစ့ၢ်ကီးန့ၣ် ဘၣ်တၢ်မၤဟးဂီၤစ့ၢ်ကီးလီၤ. အဃိလၢပကွၢ်လၢနီၢ်သးတပၤစ့ၢ်ကီးန့ၣ် ပှၤသ့ၣ်တဖၣ်အံၤန့ၣ် ယွၤစံၣ်ညီၣ်အဝဲသ့ၣ်ခီဖျိလၢ ယွၤပျဲအဝဲသ့ၣ်ဘၣ်တၢ်သ့ၣ်တဖၣ်အံၤ ခီဖျိလၢအဝဲသ့ၣ်တၢ်ဒဲးဘးအဃိစ့ၢ်ကီးလီၤ. ခီဖျိလၢအဝဲသ့ၣ်တၢ်ဒဲးဘးအဃိဒီး ယွၤစံၣ်ညီၣ်အဝဲသ့ၣ်ဒီး အဝဲသ့ၣ်ဘၣ်ဒိတကးဒံးဘၣ်န့ၣ် ယွၤအမံၤစ့ၢ်ကီးန့ၣ် ဘၣ်ဒိဝဲစ့ၢ်ကီးလီၤ. အဃိဒ်အဝဲသ့ၣ်မ့ၢ်ယွၤအဖိ ဒီးဘၣ်ဃးဒီးယွၤအသိးဒီး တၢ်လၢအဝဲသ့ၣ်မၤအီၤမ့ၢ်တဂ့ၤဘၣ်ဒီး ယွၤအမံၤန့ၣ်ဘၣ်ဒိဝဲစ့ၢ်ကီးလီၤ. ဒီးတၢ်လၢအဝဲသ့ၣ်မၤအီၤမ့ၢ်ဂ့ၤ ယွၤမ့ၢ်ဆိၣ်ဂ့ၤအီၤ မ့ၢ်လဲၤထီၣ်လဲၤထီဒီး ယွၤအမံၤန့ၣ် ဘၣ်တၢ်လၢမၤလၤကပီၤစ့ၢ်ကီးလီၤ. အဃိဒီး ဒ်ပဝဲဒၣ်စ့ၢ်ကီး ပကဲယွၤအဖိအလံၤစ့ၢ်ကီးန့ၣ်နီၤ, ပတၢ်ဖံးတၢ်မၤခဲလၢာ်န့ၣ် ဘျးစဲသးဒီးယွၤစ့ၢ်ကီးလီၤ. ယွၤဆိၣ်ဂ့ၤပှၤဂ့ၤ, ယွၤတဆိၣ်ဂ့ၤပှၤဘၣ်ဂ့ၤန့ၣ် ပမၤတမံၤတမံၤဂ့ၤန့ၣ် ဒ်ပကဲဝဲဒၣ်ယွၤအဖိအလံၤဒီး ဘၣ်ဒိဝဲဒၣ်ယွၤလီၤ. ယွၤမ့ၢ်ဘၣ်တၢ်စံးထီၣ်ပတြၢၤလၢပဃိ, ယွၤအမံၤဘၣ်တၢ်မၤဟးဂီၤလၢပဃိလီၤ. အဃိပကွၢ်လၢပတၢ်အိၣ်မူနံၤညါအံၤ တၢ်လၢပမၤသ့ၣ်တဖၣ်န့ၣ် မ့ၢ်ဘၣ်ဒိယွၤအမံၤစ့ၢ်ကီးဧါ. အါစုအါဘျီန့ၣ် ပှၤတဘၣ်သးသ့ၣ်ညါယွၤဘၣ်. အါစုအါဘျီန့ၣ် ပှၤတဘၣ်သးဒိကနၣ်ယွၤဘၣ်, ပှၤတဘၣ်သးပာ်ကဲယွၤဘၣ်, ပှၤတဘၣ်သးဃုထံၣ်ယွၤဘၣ်. မ့ၢ်လၢပတၢ်အိၣ်မူပူၤန့ၣ် တပာ်ဖျါဝဲဒၣ်ယွၤအလၤကပီၤအဃိလီၤ. အဃိဖဲန့ၣ် ဟ့ၣ်ပှၤတၢ်မၤလိတခါလၢ ဒ်ပှၤအံၣ်စရ့လးဖိ ဒ်ထါစံးထီၣ်ပတြၢၤစံးဝဲအသိးန့ၣ်, ဘၣ်မနုၤအဃိလၢယွၤဘၣ်ပျဲဝဲဒၣ်တၢ်ဂ့ၤဒီးတၢ်အၢခံခါအံၤ ကဲထီၣ်သးဒ်သိးသိးလဲၣ်. နာ်က့ပမ့ၢ်ကွၢ်လီၤဖဲအံၤန့ၣ် တၢ်လၢယွၤမၤတၢ်ခဲလၢာ်န့ၣ် အိၣ်ဒီးအဆၢကတီၢ်လီၤ. ကဖျါဝဲလၢ တဘျီဘျီန့ၣ် ကဖျါဝဲလၢယွၤန့ၣ် အဂံၢ်ဘါတအိၣ်ဘၣ်, ကဖျါဝဲလၢယွၤန့ၣ်အဂံၢ်စၢ်လီၤ. ဖဲပှၤအံၣ်စရ့လးဖိဘၣ်တၢ်မၤဟးဂီၤအဆၢကတီၢ်န့ၣ်လီၤ. ဒုၣ်ဒါသ့ၣ်တဖၣ်န့ၣ် ကထံၣ်ဝဲလၢ ပှၤသ့ၣ်တဖၣ်အံၤန့ၣ် အယွၤန့ၣ်မ့ၢ်ယွၤလၢအဂံၢ်စၢ်. သနာ်က့န့ၣ် ဖဲယွၤဆိၣ်ဂ့ၤအဝဲသ့ၣ်အဆၢကတီၢ်လီၤ. အဝဲသ့ၣ်အိၣ်မူဝဲဒၣ်လၢအဂ့ၤကတၢၢ်လၢယွၤအဂီၢ်လီၤ. ပှၤတခီမုၣ်ဖိသ့ၣ်တဖၣ် ပှၤအဂုၤအဂၤသ့ၣ်တဖၣ်န့ၣ် ကထံၣ်ဝဲလၢယွၤမ့ၢ်ယွၤအမ့ၢ်အတီ, ဒီးယွၤလၢအဲၣ်ဒၣ်, ဒီးယွၤတဂၤလၢအအိၣ်ဒီးအစိကမီၤ, ယွၤလၢသးကညီၤဒၣ်, ဒီးလၢတၢ်န့ၣ်ဒ်အဃိဒီး ယွၤအမံၤန့ၣ် ကဘၣ်တၢ်မၤလၤကပီၤလီၤ. အဃိပကွၢ်လၢပတၢ်အိၣ်မူ မ့ၢ်ပမၤလၤကပီၤယွၤလၢကျဲဒ်လဲၣ်. မ့တမ့ၢ်ဘၣ်ခီန့ၣ် မ့ၢ်ပမၤဟးဂီၤယွၤအမံၤလၢကျဲဒ်လဲၣ်. တၢ်ဘျုးလီၤ. မ့မ့ၢ်မုၢ်ခံနံၤန့ၣ် အခိၣ်တီမ့ၢ်ဝဲဒၣ် လၢတၢ်သံအပဲတြီထံ, ဒီးလံာ်စီဆှံခိၣ်အါဆၢ ပကဖးတနီၤန့ၣ်မ့ၢ်ဝဲဒၣ် စံးထီၣ်ပတြၢၤခိၣ် 88 အဆၢဖိ 3, 4 န့ၣ်, အဂ့ၢ်ဒ်အံၤ, ယသးပှဲၤဒီးတၢ်မၤကိၢ်မၤဂီၤ, ယသးသမူအိၣ်ဘူးဒီးပျုၤပူၤလီၤ. တၢ်ဂံၢ်ယၤဒီးပှၤလၢအလဲၤလီၤဆူတၢ်ပူၤ, ယမၤသးဒ်ပှၤကညီတဂၤလၢအဂံၢ်အဘါတအိၣ်ဘၣ်အသိးန့ၣ်လီၤ. အဃိန့ၣ်ပှၤကွဲးထါစံးထီၣ်ပတြၢၤတဂၤအံၤ အတၢ်လဲၤခီဖျိန့ၣ်ဖးခါညါ, အဃိန့ၣ် နးနးကျံၤကျံၤ ကီကီခဲခဲ, အဝဲအတၢ်လဲၤခီဖျိဒ်အံၤ, တၢ်လဲၤခီဖျိဒ်အံၤန့ၣ် ပှၤကွဲးထါစံးထီၣ်ပတြၢၤ 88 တဂၤအံၤန့ၣ် အလဲၤအမၤနၢၤဝဲဒ်လဲၣ်. ပကမၤလိသကိး ပဟံးန့ၢ်သကိး တၢ်ဂံၢ်တၢ်ဘါ, ဘၣ်မနုၤအဃိလဲၣ်န့ၣ် ပှၤကွဲးထါစံးထီၣ်ပတြၢၤတဂၤအံၤန့ၣ် အအိၣ်ဟီၣ်ခိၣ်န့ၣ် တဖျၢၣ်ဃီဒီးပအိၣ်အံၤလီၤ. ပှၤလၢလ့ပစီတဂၤမ့ၢ်ဂ့ၤ မ့ၢ်ပှၤတဂၤဃီ, ပှၤလၢအမၤနးမၤဖှီၣ်မ့ၢ်ပှၤတဂၤဃီ, ပှၤတဂၤလၢမၤပူၤမၤဖျဲးအီၤန့ၣ်မ့ၢ်ပှၤတဂၤဃီအဃိန့ၣ်လီၤ. အဃိန့ၣ် အတၢ်ဘၣ်ထွဲဒီးပှၤအိၣ်, ကဲထီၣ်တၢ်ဂံၢ်တၢ်ဘါလၢပဂီၢ်အိၣ်. အဃိန့ၣ် ပှၤတဂၤအံၤန့ၣ် တုၤမ့ၢ်ဘၣ်တၢ်ကီတၢ်ခဲဒ်အံၤန့ၣ် အဝဲဃုကျဲဒ်လဲၣ်. စံးထီၣ်ပတြၢၤခိၣ် 88 အဆၢဖိ 1 န့ၣ်, ယွၤအတၢ်က့ၢ်ကီက့ၤယၤကစၢ်ဧၢ, လၢမုၢ်ဆါဆဲးလၢမုၢ်နၤန့ၣ် ယကိးထီၣ်လၢနမဲာ်ညါလီၤ. အဝဲအံၤန့ၣ် အဝဲဃ့တၢ်မၤစၢၤလၢကစၢ်ယွၤခီဖျိတၢ်ထုကဖၣ်, မ်ယတၢ်ထုကဖၣ်ဟဲနုာ်လၢနမဲာ်ညါတက့ၢ်. ဒိးနနၢ်လၢယဃ့ကညးတၢ်တက့ၢ်. အဃိန့ၣ် အဝဲလဲၤခီဖျိဘၣ်တၢ်ခၣ်ဒ်အံၤ, တၢ်ကီကီခဲခဲဒ်အံၤန့ၣ် အဝဲဃ့ကညးကစၢ်ယွၤအတၢ်မၤစၢၤ လၢအမ့ၢ်ဒၣ်တၢ်ထုကဖၣ်န့ၣ်လီၤ. ပမ့ၢ်ကွၢ်လၢအဆၢဖိ 13, စံးထီၣ်ပတြၢၤခိၣ် 88 အဆၢဖိ 13 န့ၣ် တဲဝဲဒၣ်, ယဲဒၣ်အံၤယကိးထီၣ်နၤယွၤဧၢ, လၢမုၢ်ဂီၤယဘါထုကဖၣ်တၢ်န့ၣ် ကဟဲလၢယမဲာ်ညါလီၤ. အဃိန့ၣ် ဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ, ကျဲလၢမၤပူၤမၤဖျဲးပှၤ, ကျဲလၢဟ့ၣ်ပှၤတၢ်ပူၤတၢ်ဖျဲးန့ၣ် မ့ၢ်ဝဲဒၣ်တၢ်ထုကဖၣ်, တၢ်ဒိးသန့ၤကစၢ်ယွၤ, တၢ်ဃ့ကစၢ်ယွၤတၢ်မၤစၢၤန့ၣ်လီၤ. ဘၣ်ကီဘၣ်ခဲအီၤခါအီၤဒီးဃ့, အိၣ်မုာ်အိၣ်ခုၣ်အခါအီၤဒီးဃ့, ပဝဲ ပှၤလၢအလဲၤခီဖျိဘၣ်တၢ်ကီတၢ်ခဲ, ပမ့ၢ်သံကွၢ်လၢတၢ်သံကွၢ်အဂၤန့ၣ် ဘၣ်မနုၤအဃိယွၤဖိယွၤလံၤသ့ၣ်တဖၣ်န့ၣ် ဘၣ်လဲၤခီဖျိဘၣ် တၢ်ကီတၢ်ခဲ တၢ်ဆူးတၢ်ဆါ, တၢ်သံတၢ်ပှၢ်, တၢ်ဆိၣ်က့ဆါဘီလဲၣ်. ကမ့ၢ်ဒ်တၢ်ဂ့ၢ်အကလုာ်ကလုာ်, တနီၤနီၤလၢ လူၤဘၣ်သးလၢတၢ်အီၣ်တၢ်အီ, အါတလၢ, တသ့ၣ်ညါတၢ်အိၣ်ဆူၣ်အိၣ်ချ့အကျိၤအကျဲဘၣ်အဃိန့ၣ် အီကမၣ်ဝဲဒီးဒိးန့ၢ်ဘၣ်တၢ်ဆါအိၣ်, တနီၤနီၤန့ၣ် သ့ၣ်ညါဒီး မၤတီတီဒီးအိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဂ့ၢ်ဒ်အါမံၤ, နာ်က့တုၤမ့ၢ်ပအိၣ်လၢဟီၣ်ခိၣ်ချၢတဖျၢၣ်အံၤန့ၣ် တမ့ၢ်ဟီၣ်ခိၣ်လၢအလၢပှဲၤဘၣ်, ဟီၣ်ခိၣ်လၢတၢ်ဒဲးဘးဟီၣ်ခိၣ်, အဃိန့ၣ် ပဂုာ်ကျဲးစၢး ထဲလဲၣ်ထဲလဲၣ်သနာ်က့သ့ၣ်ဒီး တၢ်ကိၢ်တၢ်ဂီၤ တၢ်ကီတၢ်ခဲဒီး တဘၣ်ပှၤတဘျီကဘၣ်တဘျီ, တဘၣ်တမံၤကဘၣ်တမံၤ, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ကစီၣ် တၢ်သးခုအကစီၣ်လၢ ဖဲပလဲၤဘၣ်တၢ်ကီတၢ်ခဲအဆၢကတီၢ်ခါမ့ၢ်ဂ့ၤ, လၢတၢ်သံအပဲတြီထံးမ့ၢ်ဂ့ၤ, ပအိၣ်မုာ်အခါဒီး ပစံးထီၣ်ပတြၢၤကစၢ်ယွၤမုာ်, ဘၣ်ဖှီၣ်အခါဒီး ပစံးထီၣ်ပတြၢၤကစၢ်ယွၤ အသ့ၣ်ကကီဖုး, သနာ်က့သ့ၣ်န့ၣ် မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ မ်ပကစံးထီၣ်ပတြၢၤကစၢ်ယွၤထီဘိ, ဒီးတၢ်အိၣ်မူန့ၣ် ဒ်ယံၤန့ၣ် တၢ်ကီတၢ်ခဲကဒံးအါထီၣ်, ဘၣ်သ့ၣ်န့ၣ် တၢ်အိၣ်မူခါဆူညါန့ၣ် ပကလဲၤခီဖျိတၢ်အိၣ်မူ လၢတလဲၤခီဖျိဘၣ်တ့ၢ်န့ၣ်ကအိၣ်ဝဲဒၣ်, အဃိန့ၣ်ဒီး တုၤမ့ၢ်ပမ့ၢ်လဲၤခီဖျိဘၣ် တၢ်ဆၢကတီၢ်လၢကီခဲန့ၣ် ဒီးမ်ပကသ့ၣ်နီၣ်ထီၣ်က့ၤ ကစၢ်ယွၤ လၢအမ့ၢ်ဝဲ ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါ လၢတၢ်သံအပဲတြီထံးဒၣ်လဲာ်န့ၣ် မ်ပသးပ့ၤနီၣ်ကစၢ်ယွၤ နီတဂၤတဂ့ၤအဂီၢ်, မ့ၢ်တၢ်ဂ့ၢ်ဘၣ်လိာ်သးန့ၣ်လီၤ. တၢ်ဘျုးလီၤ. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ကစၢ်ယွၤန့ၣ်အိၣ်ဖဲလဲၣ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ စံးထီၣ်ပတြၢၤခိၣ် 63 ဆၢဖိ 1, ယွၤဧၢ, နမ့ၢ်ယကစၢ်လီၤ. ယဃုနၤအဂီၢ်ဂီၢ်, ယသးအံၤသူအသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲထံတအိၣ်ဘၣ်. ပမ့ၢ်ဖးစ့ၢ်ကီး စံးထီၣ်ပတြၢၤခိၣ် 42 ဆၢဖိ 1 တုၤလၢ 3, စံးထီၣ်ပတြၢၤခိၣ် 69 ဆၢဖိ 1 တုၤလၢ 3, ဒီးစံးထီၣ်ပတြၢၤခိၣ် 102 ဆၢဖိ 1 တုၤလၢ 7 န့ၣ်, ပကထံၣ်ဘၣ်လၢ ပှၤကွဲးထါစံးထီၣ်ပတြၢၤဖိသ့ၣ်တဖၣ်အံၤ တူၢ်ဘၣ်ဝဲဒၣ်လၢကစၢ်ယွၤအိၣ်ယံၤဒီးအဝဲသ့ၣ်န့ၣ်လီၤ. လၢစံးထီၣ်ပတြၢၤခိၣ် 42 ဆၢဖိ 1 တုၤလၢ 3 အပူၤန့ၣ်, စီၤကိရးဖိခွါ သးသူအသးလၢကစၢ်ယွၤလၢအမူဝဲတဂၤ, ဒီးသးဆၢန့ၢ်ကစၢ်ယွၤ ဒ်တၤဟိဆၢန့ၢ်ထံကျိအသိးန့ၣ်လီၤ. ဒီးလၢစံးထီၣ်ပတြၢၤခိၣ် 69 ဆၢဖိ 1 တုၤလၢ 3 အပူၤန့ၣ်, စီၤဒၤဝံးတူၢ်ဘၣ်ဝဲဒၣ်လၢ အလီၤဘျၢလၢကပံာ်ယိာ်အကျါ, ဒီးမ့တမ့ၢ်လၢကစၢ်ယွၤတၢ်မၤစၢၤဘၣ်န့ၣ်, အဝဲဂဲၤဆၢထၢၣ်တန့ၢ်ဘၣ်. အဃိန့ၣ် အဝဲကိးထီၣ်ယွၤ ဒ်သိးယွၤကမၤစၢၤအီၤ, ဒီးဒ်သိးယွၤကအုၣ်က့ၤခီၣ်က့ၤအီၤန့ၣ်လီၤ. ဒီးလၢစံးထီၣ်ပတြၢၤခိၣ် 102 ဆၢဖိ 1 တုၤလၢ 7 အပူၤန့ၣ်, ပှၤကွဲးထါစံးထီၣ်ပတြၢၤ အိၣ်ဒီးတၢ်ကိၢ်တၢ်ဂီၤ, ဒီးတူၢ်ဘၣ်ဝဲဒၣ်လၢယွၤတအိၣ်ဒီးအီၤလၢၤဘၣ်, ဒီးအဝဲတူၢ်ဘၣ်ဒၣ်လၢယွၤလဲၤသဒၣ်ကွံာ်အီၤန့ၣ်လီၤ. ဒီးအဝဲကွဲးဒၣ်ဒ်လီၤ, ယမၤသးဒ်ထိၣ်ဖိဘိးလၢပှၢ်လၢ်ကျါအသိး, ယမ့ၢ်ဒ်တၢ်လီၤပှီၢ်အဒိကအိအသိးန့ၣ်လီၤ. ယစိာ်သီၣ်ဒီး ယမၤသးဒ်ထိၣ်ဖှံးအိၣ်တဘ့ၣ်ဃီလၢဟံၣ်ခိၣ်အဖီခိၣ်အသိးန့ၣ်လီၤ. ဒီးပမ့ၢ်ဖးဒၣ်စံးထီၣ်ပတြၢၤခိၣ် 10 ဆၢဖိ 12, စံးထီၣ်ပတြၢၤခိၣ် 22 ဆၢဖိ 1, စံးထီၣ်ပတြၢၤခိၣ် 27 ဆၢဖိ 9, ဒီးစံးထီၣ်ပတြၢၤခိၣ် 39 ဆၢဖိ 12 န့ၣ်, ပကထံၣ်ဘၣ်လၢ ဖဲပှၤကွဲးထါစံးထီၣ်ပတြၢၤဖိသ့ၣ်တဖၣ်အံၤ တူၢ်ဘၣ်ဝဲဒၣ်လၢ ကစၢ်ယွၤအိၣ်ယံၤဒီးအဝဲသ့ၣ်အခါန့ၣ်, အဝဲသ့ၣ်မၤတၢ်မနုၤလဲၣ်န့ၣ်လီၤ. အဝဲသ့ၣ်တဖၣ်န့ၣ် တအိၣ်ဘှ့ၣ်အိၣ်ဘှီၣ်ဘၣ်. မ့ၢ်တခီဒီးအဝဲသ့ၣ်တဖၣ်န့ၣ် က့ၤသမံသမိးလီၤက့ၤအနီၢ်ကစၢ်သး, ဒီးအဝဲသ့ၣ်တဖၣ်န့ၣ်ကိးထီၣ်ကစၢ်ယွၤ, ဒီးဃ့တၢ်လၢကစၢ်ယွၤအအိၣ်, ဒီးအဝဲသ့ၣ်တဖၣ်န့ၣ် နာ်ဝဲဒၣ်တၢ်ထုကဖၣ်အနီၢ်ကီၢ်န့ၣ်လီၤ. ခီဖျိတၢ်ထုကဖၣ်အံၤ ဆှၢအဝဲသ့ၣ်ဒီးဒုးနဲၣ်အဝဲသ့ၣ် ဆူယွၤလၢအမူဝဲ, ဒီးယွၤလၢအလၢပှဲၤဒီးတၢ်ဘျုးတၢ်ဖှိၣ်တဂၤအအိၣ်န့ၣ်လီၤ. အဝဲသ့ၣ်သ့ၣ်တဖၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလၢ ကစၢ်ယွၤန့ၣ် တအိၣ်ဘှ့ၣ်ဘှီၣ်လီၤစိၤလီၤထီဘၣ်. ဒီးကစၢ်ယွၤန့ၣ် နၢ်ဟူဝဲဒၣ်အဝဲသ့ၣ်အတၢ်ကိးထီၣ်, ဒီးအဝဲသ့ၣ်အတၢ်လိၣ်ဘၣ်, ဒီးအဝဲသ့ၣ်အတၢ်ဃ့ကညးခဲလၢာ်န့ၣ်လီၤ. ဒ်န့ၣ်အသိး နၤယၤပဝဲဒၣ်ကိးဂၤဒဲး ပတၢ်ဆဲးကျိးလီၤယွၤသ့ၣ်တဖၣ်န့ၣ်, ဒီးပတၢ်ရ့လိာ်သးဒီးယွၤသ့ၣ်တဖၣ်န့ၣ်, မ်အကစဲးလဲၤအသးထီဘိန့ၣ်တက့ၢ်. ဘၣ်မုာ်ဂ့ၤဘၣ်ဖှီၣ်ဂ့ၤ, ဒီးပကဘၣ်ကွၢ်ဆၢၣ်မဲာ် တၢ်အါမးလၢပတၢ်အိၣ်မူပူၤ, အဒိၣ်ထဲလဲၣ်အယိာ်ထဲလဲၣ် မ့ၢ်အိၣ်သနာ်က့န့ၣ်, မ်ပသုတမၤလီၤမၢ်က့ၤ ပတၢ်ရ့လိာ်သးဒီးယွၤ, ဒီးပတၢ်ဆဲးကျိးလီၤသးဒီးယွၤန့ၣ်တက့ၢ်. မ့ၢ်တခီ မ်ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မၤအါထီၣ်က့ၤပတၢ်ရ့လိာ်သးဒီးယွၤ, လၢတၢ်ဖးကစၢ်ကလုၢ်ကထါ, တၢ်ဃ့ဘါထုကဖၣ်, တၢ်သူၣ်လီၤတၢ်စူၢ်နာ်ဂၢၢ်ကျၢၤ, ဒီးမ်ပတၢ်ဆဲးကျိးလီၤသးယွၤသ့ၣ်တဖၣ်န့ၣ် စဲးလဲၤအသးထီဘိလၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ဂ့ၤလံ, ခဲအံၤပတုၤဃီၤဆူအိၣ်မူတၢ်မၤလိ လွံၢ်သီသီ ခိၣ်တီန့ၣ် တဲဝဲဒ်လဲၣ်န့ၣ် မ့ၢ်အတၢ်စံးပာ်ဟးဂီၤလံအစိၤစိၤအဃၣ်ဃၣ်လံဧါ. ပကထံၣ်န့ၢ်အီၤ ဖဲလံာ်စံးထီၣ်ပတြၢၤခိၣ် 77 ဒီးတဆၢညါအပူၤန့ၣ်လီၤ. ဒီးတချုးပဖးလံာ်စံးထီၣ်ပတြၢၤ 77 ဒံးဘၣ်အခါန့ၣ် တၢ်သံကွၢ်အိၣ်ဝဲတဖျၢၣ်, ပှၤကွဲးလံာ်ထါစံးထီၣ်ပတြၢၤတဂၤအံၤ မ့ၢ်အလဲၤခီဖျိတ့ၢ်တၢ်မနုၤလဲၣ်. ဒီးပကဖးစံးထီၣ်ပတြၢၤခိၣ် 77 ဆၢဖိ 1 တုၤလၢ 6, ယကကိးထီၣ်ယွၤဒီး ယကကိးပသူထီၣ်ဆူယွၤအအိၣ်လၢယကလုၢ်, ဒီးကဒိကနၣ်ယကလုၢ်လီၤ. လၢတၢ်ကိၢ်တၢ်ဂီၤအမုၢ်နံၤန့ၣ် ယဃုယွၤ, ဒီးယစုအိၣ်ယူာ်ထီၣ်အသးလၢမုၢ်နၤ, ဒီးတလီၤဘှါဘၣ်. ယသးကညိကွံာ်တ တၢ်မၤမုာ်ထီၣ်က့ၤအီၤလီၤ. ယသ့ၣ်နီၣ်ထီၣ်က့ၤယွၤ, ဒီးယသူၣ်ကိၢ်သးဂီၤလီၤ. ယဆိကမိၣ်တၢ်, ဒီးယသးလီၤဘှါဝဲလီၤ. စ့လး. နဟံးဃာ်ယမဲာ်လၢတၢ်စိာ်သီအပူၤလီၤ. ယသူၣ်ကနိးယသးကနိးဒီး ယကတိၤတၢ်တသ့ဘၣ်. ယဆိကမိၣ်တၢ်လၢမုၢ်နၤအံၤလၢပျၢၤအဂ့ၢ်အကျိၤ, နံၣ်ဧိၤလါဧိၤလၢကစၢၤကစၢၤန့ၣ်လီၤ. ယသ့ၣ်နီၣ်ထီၣ်က့ၤယတၢ်သးဝံၣ်လၢမုၢ်နၤ, ယဆိကမိၣ်တၢ်လၢယသး, ဒီးယသးဃုတၢ်သပှၢ်ပှၢ်လီၤ. ပှၤကွဲးလံာ်စံးထီၣ်ပတြၢၤတဂၤအံၤ ဃ့ကညးယွၤ, ဒီးအကိးထီၣ်ယွၤ, ဒ်သိးဒီးယွၤကဒိကနၣ်ဘၣ်အီၤ လၢအတၢ်ကိၢ်တၢ်ဂီၤတခါအံၤန့ၣ်လီၤ. တုၤဒၣ်လဲာ် အတၢ်ကိၢ်တၢ်ဂီၤအံၤ ပှၤဟဲမၤမုာ်ထီၣ်အသူၣ်အသးဘၣ်ဆၣ်သနာ်က့ အသးတမုာ်ထီၣ်ဘၣ်. ဒီးအသးကမုာ်ကျဲအိၣ်ဝဲတဘိလီၤ. ကဘၣ်မ့ၢ်ဝဲဒၣ်ယွၤကမၤမုာ်ထီၣ်အသူၣ်အသးမးလီၤ. အသးကမုာ်ဝဲဒၣ်န့ၣ်လီၤ. ဖဲအသ့ၣ်နီၣ်ထီၣ်ယွၤအခါန့ၣ် အသူၣ်ကိၢ်အသးဂီၤ, ဒီးဆိကမိၣ်တၢ်, ဒီးအသးလီၤဘှါဝဲဒိၣ်မး, ဒီးပာ်ဖျါဝဲဒၣ်လၢအတၢ်ကိၢ်တၢ်ဂီၤ, ဒီးအတၢ်သူၣ်ကနိးသးကနိး, တုၤဒၣ်လဲာ်အမံတန့ၢ်ဘၣ်လၢမုၢ်နၤခီန့ၣ်. အါစုအါဘျီန့ၣ် ပဒိသူၣ်ဒိသး, ဖဲပတၢ်ကိၢ်တၢ်ဂီၤဘၣ်ပှၤအခါ, ဖဲပလိၣ်ဘၣ်တၢ်မၤစၢၤအခါ, ဒီးဖဲပဃ့တၢ်လၢယွၤအဆၢကတီၢ်အခါန့ၣ်, ဘၣ်သ့ၣ်သ့ၣ်ဒီသနၤညါန့ၣ် ပမံတန့ၢ်စ့ၢ်ကီးဘၣ်. ဒီးဒိသူၣ်ဒိသး, ပကထိၣ်သတြီၤဘၣ် ပှၤသၢဂၤဖဲအံၤ ပကထံၣ်န့ၢ်အီၤဖဲလၢ 1 မိၤၡ့ 41 ဆၢဖိ 1 တုၤလၢ 8, ဖျါဝဲဒၣ်စီၤပၤဖၤရိၤတၢ်မံမီၢ်လၢအမံမီၢ်ဝဲဒၣ် ကျီၢ်ဘီၣ်နွံဒု ဒီးကျီၢ်ဃဲၤနွံဒု, ဒီးဘုအစဲးနွံကဒိၣ်, ဒီးဘုအစဲးလၢအတဂ့ၤဘၣ်နွံကဒိၣ်, အဝဲန့ၣ် မၤကိၢ်မၤဂီၤဝဲဒၣ်စီၤပၤသး, ဒီးပသ့ၣ်ညါလၢစီၤယိၤသးန့ၣ် ဟဲဟီန့ၢ်ဝဲဒၣ်အတၢ်မံမီၢ်န့ၣ်လီၤ. ခံဂၤတဂၤ ပကထံၣ်ဘၣ်လၢဒၤနံးယ့လး အခိၣ် 2 ဆၢဖိ 1 တုၤလၢ 3 နီၤ, စီၤပၤနဘူၤခၣ်နံစၢ် မံမီၢ်တၢ်ဂီၤထူတခါလၢအတနီၣ်ဘၣ်လၢၤဘၣ်တခါအံၤ, ဒီးမၤကိၢ်မၤဂီၤ ဒီးအဝဲမံဝဲတန့ၢ်ဘၣ်စ့ၢ်ကီးန့ၣ်လီၤ. သၢဂၤတဂၤန့ၣ် ပကထိၣ်သတြီၤလၢ အ့စတၢ် အခိၣ် 6 ဆၢဖိ 1 န့ၣ်, စီၤပၤတဂၤစ့ၢ်ကီး မံတန့ၢ်ဘၣ်ဒီသနၤညါ အဃိသတးဒီး အကွဲဝဲဒၣ်မ့ၢ်ပှၤကွဲးလံာ်ကွဲးလဲၢ်သ့ၣ်တဖၣ် ကဖးန့ၢ်အီၤ လံာ်တၢ်ကွဲးနီၣ်ကွဲးဃါသ့ၣ်တဖၣ်, ဒီးထံၣ်သ့ၣ်ညါက့ၤဝဲဒၣ်လၢ စီၤမၤတကဲန့ၣ် မၤပူၤဖျဲးဘၣ်အသးသမူတဘျီအဃိန့ၣ်, ဒီးပထံၣ်ဘၣ်ဖဲအံၤ လၢတၢ်ကိၢ်တၢ်ဂီၤအပူၤန့ၣ် ပမံတသ့ဘၣ်, ပမံတန့ၢ်ဘၣ် ဂဲၤတန့ၢ်ဘၣ်န့ၣ် သ့ဝဲဒၣ်စ့ၢ်ကီးလီၤ. ဒီးအဃိသတးဒီးပထံၣ်ဘၣ်လၢ ပှၤကွဲးထါစံးထီၣ်ပတြၢၤတဂၤအံၤ ခီဖျိလၢအတၢ်မံတၢ်ဂဲၤတန့ၢ်ဘၣ်အဃိသတးန့ၣ် အဝဲဆိကမိၣ်ထီၣ်က့ၤတၢ်လၢအပူၤကွံာ်သ့ၣ်တဖၣ်, ဆိကမိၣ်ထီၣ်က့ၤဝဲဒၣ်လၢအမိၢ်ပၢ်ဖံဖု လဲၤခီဖျိတၢ်လၢပျၢၤ ယွၤမၤစၢၤတ့ၢ်သုဝဲသ့ၣ်, ဒီးယွၤထုးထီၣ်သုဝဲသ့ၣ်လၢကီၢ်အဲၤကူပတူးပူၤ, ဒီးဆှၢသုဝဲသ့ၣ်လၢပှၢ်မုၢ်ကနၢပူၤ, ဒီးတုၤဒၣ်လဲာ်လၢဆှၢသုဝဲသ့ၣ်တုၤလၢကီၢ်ကနၤအၣ်ပူၤ, ဒီးအဝဲထံၣ်ဘၣ်က့ၤဝဲဒၣ်ယွၤအတၢ်မၤလီၤလးသ့ၣ်တဖၣ်, ဒီးထံၣ်သ့ၣ်ညါနၢ်ပၢၢ်ဝဲဒၣ်လၢယွၤတဂၤအံၤ မ့ၢ်ယွၤတဂၤလၢအတီဒီးအတၢ်အၢၣ်လီၤ, ယွၤတဂၤလၢအမ့ၢ်ဝဲတီဝဲ, ဒီးသူၣ်အိၣ်သးအိၣ်ဒၣ်သးကညီၤတၢ်တဂၤ, ဒီးစံးထီၣ်ပတြၢၤအခိၣ် 77 ဆၢဖိ 7 တုၤလၢ 9 န့ၣ်, ယကဖးန့ၢ်သုဖဲန့ၣ် ပာ်ဖျါဝဲဒၣ်လၢ ပှၤကွဲးစံးထီၣ်ပတြၢၤတဂၤအံၤန့ၣ် အတၢ်ထံၣ်ယွၤဒ်လဲၣ်. တဲဝဲဒ်လဲၣ်န့ၣ် ဆၢဖိ 7 တုၤလၢ 9 တဲဝဲဒၣ်, ယွၤကညိကွံာ်တၢ်လီၤထူလီၤယိာ်ဧါ, အသးတအိၣ်လၢၤဘၣ်တၢ်နီတစုဘၣ်. အဘျုးအဖှိၣ်လၢစီၤဟ့ကလ့လီၤထူလီၤယိာ်လံဧါ. အတၢ်စံးပာ်ဟးဂီၤလံအစိၤစိၤအဃၣ်ဃၣ်လံဧါ. ယွၤသးပ့ၤနီၣ်သးကညီၤတၢ်န့ၣ်စ့ၢ်ကီးဧါ. လၢအသးထီၣ်အဃိန့ၣ် ကးတံာ်ဃာ်အတၢ်သးကညီၤစ့ၢ်ကီးဧါ. စ့လး. ဖဲအံၤ ပှၤကွဲးထါစံးထီၣ်ပတြၢၤတဂၤအံၤ ခီဖျိလၢအတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်တခါအံၤအဃိန့ၣ် ထံၣ်ဝဲဒၣ်ယွၤတဂၤအံၤလၢ ယွၤတဂၤအံၤအိၣ်ယံၤဒီးအီၤ, ဒီးထံၣ်ဝဲဒၣ်ယွၤတဂၤအံၤသးပ့ၤနီၣ်အီၤ, ဒီးယွၤတဂၤအံၤတသးကညီၤအီၤလၢၤဘၣ်. ဒီးမ့တမ့ၢ်ဘၣ်ဒီး တသးကညီၤဝဲဒၣ်အပှၤတကလုာ်လၢၤဘၣ်. ဖျါဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်က့ၤလၢ ခံကတၢၢ်န့ၣ် ပကကွၢ်က့ၤပထါလၢ စံးထီၣ်ပတြၢၤအခိၣ် 77 ဆၢဖိ 11 နီၤ တုၤလီၤလၢ 19 န့ၣ်နီၤ အဝဲထံၣ်သ့ၣ်ညါနၢ်ပၢၢ်ယွၤန့ၣ် အိၣ်ဒီးအစိကမီၤ ဒီးအနၢ်ပၢၢ်ဝဲဒၣ် ယွၤတၢ်ဖံးတၢ်မၤတသ့ဘၣ်. ထံၣ်ဝဲလၢမဲာ်တသ့ဘၣ်. အဝဲကွဲးဖျါထီၣ်ဝဲဒၣ်လၢယွၤတဂၤအံၤ အခီၣ်ခါဒၣ်လဲာ်န့ၣ် ပှၤတသ့ၣ်ညါဘၣ်အိၣ်ဟဲဖဲလဲၣ်. အဃိသတးန့ၣ် လၢအကတၢၢ်န့ၣ် အဝဲအဲၣ်ဒိးစံးဘၣ်သးဝဲဒၣ်လၢ အတထံၣ်ဘၣ်ယွၤအမဲာ်ဘၣ်ဆၣ်သနာ်က့န့ၣ် အကစံးထီၣ်ပတြၢၤကစၢ်ယွၤ ဒီးအဝဲကဝံသးစူၤခိးဝဲဒၣ်တုၤဒၣ်လဲာ်လၢယွၤန့ၣ် ကမၤစၢၤအီၤန့ၣ်လီၤ. အဃိဟ့ၣ်ပှၤတၢ်မၤလိတခါအံၤလၢ မၤစၢၤပှၤလၢပတၢ်ကီတၢ်ခဲအပူၤ ပမ့ၢ်တူၢ်ဘၣ်လၢယွၤတအိၣ်ဒီးပှၤလၢၤဘၣ်, ယွၤတဒိကနၣ်ပှၤလၢၤဘၣ်, ဒီးယွၤန့ၣ်ယံၤဝဲဒၣ်ဒီးပှၤန့ၣ် အဟ့ၣ်ပှၤတၢ်မၤလိတခါလၢ ပကဝံသးစူၤ, ဒီးပကဃ့ဘါထုကဖၣ်တၢ်, ဒီးပကသုးဘူးအီၤပသးဆူယွၤအအိၣ်, ဒီးယွၤန့ၣ်အကမၤစၢၤပှၤန့ၣ်လီၤ. ပထံၣ်ဘၣ်ဝဲဒၣ်လၢတၢ်သံကွၢ်လီၢ်ခံကတၢၢ်တခါအံၤ တဲဝဲဒ်လဲၣ်န့ၣ်, ဆိကမိၣ်ထီၣ်က့ၤ ဆၢကတီၢ်ခ့ခါဖဲယွၤမၤစၢၤတ့ၢ်နသုလၢနတၢ်အိၣ်မူအပူၤန့ၣ် လၢကျဲဒ်လဲၣ်န့ၣ်, လၢဆၢကတီၢ်ခ့ခါခဲအံၤန့ၣ် ယွၤတဂၤအံၤန့ၣ် မၤစၢၤနၤသ့စ့ၢ်ကီးဧါ. အဝဲန့ၣ်တၢ်သံကွၢ်လၢနဂီၢ်ဒီးယဂီၢ်လီၤ. အိၣ်ဘှံးနံၤတၢ်မၤလိမုၢ်လွံၢ်နံၤတနံၤ ဟဲအဲၣ်ဒိးစံးဘၣ်ပှၤလၢ ယွၤန့ၣ်မ့ၢ်လဲၣ် အတယံၤဒီးပှၤဘၣ်. ယွၤန့ၣ်တသးပ့ၤနီၣ်ကွံာ်ပှၤဘၣ်. ယွၤန့ၣ်သ့ၣ်နီၣ်ထီၣ်အတၢ်အၢၣ်လီၤအီလီၤ သးကညီၤပှၤထီဘိလီၤ. တမံၤဟီဒ်န့ၣ် ပထံၣ်အီၤလၢပမဲာ်တသ့ဘၣ်အဃိသတးဒီးန့ၣ် ပတူၢ်ဘၣ်လၢအယံၤဒီးပှၤလီၤ. အဃိသတးဒီးန့ၣ် ပကအိၣ်ဒီးတၢ်ဝံသးစူၤ, ပကအိၣ်ဒီးတၢ်ပီၢ်ယၢ်လီၤက့ၤပသး, ဒီးပကဃၣ်က့ၤပသး, ဒီးဟဲက့ၤသုးဘူးဆူယွၤအအိၣ်, ဒီးယွၤန့ၣ်တီဝဲလိၤဝဲ, ဒီးပနာ်အီၤသ့, ဒီးအဝဲန့ၣ်ဝံသးစူၤပှၤ, ဒီးအဝဲန့ၣ်မ့ၢ်န့ၣ် ကမၤစၢၤပှၤလၢပတၢ်ကီတၢ်ခဲအပူၤန့ၣ်လီၤ. ယနာ်လၢဒီပုၢ်ဝဲၢ်သ့ၣ်တဖၣ် ကနၢ်ပၢၢ်ဝဲဒၣ်မုၢ်လွံၢ်နံၤတနံၤ အတၢ်မၤလိန့ၣ်လီၤ. မ်ယွၤကဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး. ပကလဲၤကဒီးလၢမုၢ်ယဲၢ်နံၤတၢ်မၤလိ, မုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် ပှၤတီပှၤလိၤသုတဘၣ်တၢ်လ့ပစီတဂ့ၤ. ဖဲအံၤဟ့ၣ်လီၤပှၤလံာ်စီဆှံဆၢဘျၢဆၢညါနီၤ, ယကဖးန့ၢ်သုခိၣ်တီတဆၢ ဖဲပထံၣ်နီၤဖဲစံးထီၣ်ပတြၢၤ 125 အဆၢဖိ 3, အဂ့ၢ်ဒ်အံၤ, ပှၤအၢပှၤသီအနီၣ်ထိၣ်တအိၣ်တဆိးဘၣ်လၢပှၤအတီအလိၤအလီၢ်ဘၣ်. ဒ်သိးပှၤအတီအလိၤသုတယူးထီၣ်အစုဆူတၢ်အၢတၢ်သီတဂ့ၤန့ၣ်လီၤ. ဖဲအံၤ ပှၤကွဲးထါဖိဖဲစံးထီၣ်ပတြၢၤဆၢဒိၣ် 37, စံးထီၣ်ပတြၢၤ 49, စံးထီၣ်ပတြၢၤ 94, ဖဲသ့ၣ်တဖၣ်န့ၣ် ပှၤကွဲးထါဖိပာ်ဖျါဝဲဒၣ်လၢ ပှၤအၢပှၤသီသ့ၣ်တဖၣ်အံၤ အဝဲနၢ်ပၢၢ်ဝဲကီ, ဘၣ်မနုၤလဲၣ် ပှၤအၢပှၤသီဖိသ့ၣ်တဖၣ်အံၤန့ၣ် အိၣ်မူလၢဟီၣ်ခိၣ်တဘ့ၣ်အံၤန့ၣ် အဝဲသ့ၣ်မုာ်လၤသးဖှံဝဲ, ဒီးမၤအၢမၤသီပှၤဂၤ, ဒီးမၤဆါပှၤဂၤ, ဒီးအဝဲသ့ၣ်တသးအုးလၢအသ့ၣ်တၢ်ကမၣ်အဃိဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် လၢအတၢ်အိၣ်မူပူၤန့ၣ် အဝဲသ့ၣ်လဲၤထီၣ်လဲၤထီ, အတၢ်အိၣ်မူလဲၤထီၣ်လဲၤထီ, အဝဲသ့ၣ်အီၣ်ကုာ်အီၣ်ပှဲၤဘၣ်, အိၣ်ဝဲမုာ်မုာ်ခုၣ်ခုၣ်. အဃိန့ၣ် ပှၤကွဲးထါဖိတနၢ်ပၢၢ်ဝဲဒၣ်လၢပှၤတဖၣ်အံၤ ဘၣ်မနုၤအဃိလၢ အဘၣ်အိၣ်မူမုာ်မုာ်ခုၣ်ခုၣ်လဲၣ်နီၤ. အဝဲသ့ၣ်မ့ၢ်ပှၤလၢအနာ်ယွၤ, တမ့ၢ်ပှၤလၢအလဲၤတၢ်လၢယွၤအကျဲဘၣ်. ဘၣ်ဆၣ်သနာ်က့ အသ့ၣ်တၢ်အိၣ်မူအံၤန့ၣ် လဲၤထီၣ်လဲၤထီဘၣ်မနုၤအဃိလဲၣ်နီၤ. ဒီးကဲထီၣ်စ့ၢ်ကီးဝဲဒၣ်တၢ်သံကွၢ်လၢ ပှၤကွဲးထါဖိတဂၤအံၤအဂီၢ်စ့ၢ်ကီးလီၤ. အဝဲမ့ၢ်ပစူၢ်က့ၤပနာ်က့ၤတၢ်တဖၣ်အံၤ မ့ၢ်တၢ်ကလီကလီဧါနီၤ, တၢ်သံကွၢ်အိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဖဲ ပမ့ၢ်ကကွၢ်တဂ့ၤ ပကဆိကမိၣ်ဒၣ်လၢပှၤအၢပှၤသီဖိသ့ၣ်တဖၣ်န့ၣ် မၤနၢၤတၢ်လၢဟီၣ်ခိၣ်တဘ့ၣ်အံၤလီၤ. ပဆိကမိၣ်လၢ ဒီးတဘျီတခီၣ်န့ၣ် ပကဆိကမိၣ်လၢပတၢ် ပစူၢ်က့ၤပနာ်က့ၤတၢ်တခါအံၤတဘၣ်ဘၣ်, ဒီးပဆိကမိၣ်လၢ ပတၢ်စူၢ်တၢ်နာ်သ့ၣ်တဖၣ်အံၤ လၢပတၢ်အိၣ်မူတလဲၤထီၣ်လဲၤထီဘၣ်ဒီး ပကလဲၤဃီၤဆူအဝဲသ့ၣ်အတၢ်အိၣ်မူ ဒီးပကမၤဝဲဒၣ်တၢ်လၢအတဘၣ်ယွၤအသးဘၣ်န့ၣ်လီၤ. မ့မ့ၢ်တခီန့ၣ် မ်အသုတမ့ၢ်ဒ်န့ၣ်တဂ့ၤနီၤ. ပှၤကွဲးထါဖိ တုၤမ့ၢ်အဝဲနၢ်ပၢၢ်က့ၤဝဲဒၣ်ယွၤအတၢ်အၢၣ်လီၤအီလီၤ, ယွၤသ့ၣ်ညါဝဲဒၣ်လၢမုၢ်တနံၤန့ၣ် ယွၤကစံၣ်ညီၣ်ပှၤကိးဂၤဒဲးလီၤ. တုၤမ့ၢ်အဝဲသ့ၣ်ညါက့ၤတၢ်တခါအံၤန့ၣ် အဝဲသးမုာ်ထီၣ်က့ၤဝဲဒၣ်န့ၣ်လီၤ. ယကဖးန့ၢ်သုလံာ်စီဆှံအသီတဆၢကဒီး ပထံၣ်န့ၢ်ဖဲ 1 ပ့းတရူး အဆၢဒိၣ် 1 အဆၢဖိ 17, ဒီးသုမ့ၢ်ကူးထီၣ်ပၢ်လၢအတကွၢ်မဲာ်ဘၣ်တၢ်ဘၣ်, ဒီးစံၣ်ညီၣ်ပှၤကိးဂၤဒဲးဒ်အမၤတၢ်အသိးန့ၣ်ဒီး, အကတီၢ်လၢသုအိၣ်သုဆိးဒံးန့ၣ် မ်သုအိၣ်ဒီးတၢ်သူၣ်ပျံၤသးပျံၤတက့ၢ်. ဖဲအံၤပထံၣ်ဝဲဒၣ်လၢ ယွၤန့ၣ်တကွၢ်မဲာ်တၢ်ဘၣ်, ယွၤန့ၣ်ကစံၣ်ညီၣ်ပှၤဒ်ပမၤတၢ်အသိးကိးဂၤဒဲးလီၤ. ပှၤကွဲးထါဖိ ဖဲထါစံးထီၣ်ပတြၢၤအံၤ တုၤမ့ၢ်အဝဲနၢ်ပၢၢ်က့ၤဝဲဒၣ်ယွၤ တၢ်မ့ၢ်တၢ်တီလၢဘၣ်ဃးဝဲဒၣ်လၢယွၤန့ၣ်တကွၢ်မဲာ်တၢ်ဘၣ်, ဒီးပသ့ၣ်ညါဝဲဒၣ်လီၤ ပှၤအၢပှၤသီန့ၣ် တပၢတၢ်တဒိၣ်စိလီၤထူလီၤယိာ်ဘၣ်, ဒီးမ့မ့ၢ်ယွၤအဘီအမုၢ်န့ၣ် ကဟဲဝဲဒီးကအိၣ်ဝဲလီၤထူလီၤယိာ်လီၤ. ပမ့ၢ်ကွၢ်က့ၤဖဲအံၤ လၢပတၢ်အိၣ်မူပူၤဖဲအံၤနီၤ ပကထံၣ်ဝဲဒၣ်လၢ ကစၢ်ယွၤ တုၤမ့ၢ်ကစၢ်ယွၤစံၣ်ညီၣ်က့ၤဝဲဒၣ်ပှၤကညီအခါန့ၣ် ပှၤအၢပှၤသီအတၢ်ဖံးတၢ်မၤသ့ၣ်တဖၣ်န့ၣ် ကဖျါလီၤက့ၤဝဲဒၣ်န့ၣ်လီၤ. ဒီးပဝဲလၢ အိၣ်မူလၢအဂ့ၤကတၢၢ် ဒီးမၤဘၣ်ယွၤအသးသ့ၣ်တဖၣ်န့ၣ် ကဘၣ်တၢ်အုၣ်က့ၤခီၣ်က့ၤဝဲဒၣ်န့ၣ်လီၤ. လၢပတၢ်အိၣ်မူပူၤန့ၣ် ပဘၣ်အိၣ်မူဝဲဒၣ်တီတီလိၤလိၤ, ပှၤလၢပဃၢၤသ့ၣ်တဖၣ်မ့ၢ်အိၣ်မူဝဲဒၣ်လၢ တၢ်ဒဲးဘးအပူၤ, မ့ၢ်မၤကမၣ်တၢ်, ဒီးမ့ၢ်တလဲၤလၢယွၤအကျဲဘၣ် ဘၣ်ဆၣ်သနာ်က့ ပဝဲနၤယၤသ့ၣ်တဖၣ်အံၤ ပကဘၣ်အိၣ်မူဒၣ်တီတီလိၤလိၤ ဒီးပကဘၣ်မၤယွၤအတၢ်ဘၣ်သး ဒီးပအိၣ်ယွၤအကျဲန့ၣ်လီၤ. တၢ်ဘျုး. ကဲဂ့ၤလံ ခဲအံၤ ပတၢ်မၤလိလၢတနွံညါကတၢၢ်ဖဲလီၤ. ဒီးတၢ်ဂံၢ်တၢ်ဘါလၢပကမၤလိန့ၢ်အီၤ လၢတၢ်သံကွၢ်သ့ၣ်တဖၣ်, လၢတၢ် ကစၢ်ကလုၢ်ကထါလၢပာ်ဖျါထီၣ်သးလၢထါစံးထီၣ်ပတြၢၤသ့ၣ်တဖၣ်စ့ၢ်ကီးန့ၣ် ဟ့ၣ်ပှၤတၢ်ဂံၢ်တၢ်ဘါ လၢပကြၢးကွၢ်လီၤက့ၤပတၢ်အိၣ်မူပူၤ, ပကဘၣ်အိၣ်မူလၢကြၢးလၢတၢ်စူၢ်တၢ်နာ်ပူၤလၢသ့လၢချ့ဒ်လဲၣ်. ကျဲတဘိလၢပမၤလိဘၣ် မ့ၢ်ဝဲဒၣ်တၢ်ထုကဖၣ် ဒီးတၢ်ကတိၤတၢ်ဒီးကစၢ်ယွၤ, ဒီးတၢ်ဆဲးကျိးဒီးကစၢ်ယွၤထီဘိလီၤ. ပမ့ၢ်အိၣ်ဂၢၢ်ဆိးကျၢၤ ပမ့ၢ်ဂၢၢ်ကျၢၤလၢတၢ်ကတိၤဒီးတၢ်ရ့လိာ်သးဒီးကစၢ်ယွၤဒီး တၢ်ကီတၢ်ခဲ တၢ်နးတၢ်ဖှီၣ် လၢ လၢဘၣ်ကွၢ်ဆၢၣ်မဲာ်မ့ၢ်ဂ့ၤဒီး တၢ်သံကွၢ်သံဒိးလၢပနၢ်ပၢၢ်ဘၣ်သ့ၣ်တဖၣ်မ့ၢ်ဂ့ၤ, ပတၢ်နာ်န့ၣ် ကအိၣ်ဝဲဒၣ်လၢယွၤအပူၤလီၤ. ဒီးယနာ်ဘၣ်တၢ်လၢတၢ်မၤလိတနွံညါအံၤ ကဟ့ၣ်ပှၤတၢ်ဂ့ၢ်တၢ်ကျိၤ လၢပတၢ်စူၢ်တၢ်နာ်အပူၤ, ဒီးပမ့ၢ်သးဒ့ဒီ ပမ့ၢ်အိၣ်တၢ်သံကွၢ်သနာ်က့န့ၣ် ဒ်သိးဒီးထါစံးထီၣ်ပတြၢၤ ပှၤကွဲးထါစံးထီၣ်ပတြၢၤသ့ၣ်တဖၣ်အတၢ် တၢ်သံကွၢ်အိၣ်ဝဲစ့ၢ်ကီးအသိးဒီး နၤယၤပှၤစ့ၢ်ကီး တၢ်သံကွၢ်ကအိၣ်ဝဲစ့ၢ်ကီးလီၤ. သနာ်က့န့ၣ် ပတၢ်စံးဆၢလၢပကြၢးန့ၢ်အီၤ ပတၢ်စံးဆၢလၢပထံၣ်အီၤသ့န့ၣ် အိၣ်ဝဲဒၣ်လၢယွၤအပူၤလီၤ. အဃိန့ၣ် စဲးနာ်ယွၤ ဒီးမၤဂ့ၢ်မၤကျၢၤပတၢ်စူၢ်တၢ်နာ်လၢယွၤ, ပမ့ၢ်တန့ၢ်ဘၣ်တၢ်စံးဆၢတဘျီဃီသနာ်က့န့ၣ် ပာ်ဂ့ၢ်ပာ်ကျၢၤပတၢ်နာ်လၢယွၤပူၤထီဘိ. ဘၣ်မနုၤလၢလီၢ်ခံကတၢၢ်န့ၣ် ပသ့ၣ်ညါဘၣ်ဝဲလၢ ယွၤန့ၣ် မၤနၢၤတၢ်ခဲလၢာ်လီၤ. ဒီးတၢ်ဘျုးလီၤလၢသုမၤလိ ကစၢ်ခရံာ်ထီဒါပှၤလီၤ. ဒီးခဲကနွံစ့ၢ်ကီး ပကွဲမုာ်ကဒီးသု လၢသုကမၤလိကဒီးကစၢ်ခရံာ်ထီဒါပှၤ, ဒီးခဲကနွံန့ၣ် တၢ်မၤလိန့ၣ် ဘၣ်ဃးဝဲဒၣ်ဒီး ယကဂဲၤဆၢထၢၣ်က့ၤ, ယကဂဲၤဆၢထၢၣ်က့ၤ, ဒီးကွဲမုာ်ကဒီးသု မၤချ့မၤနီၤသုသး, အဃိမ်ကစၢ်ကဆိၣ်ဂ့ၤပှၤ ဒီးမ်ကစၢ်ကလဲၤအါဒီးသု ပဒုၣ်ပဒါအိၣ်ဆူၣ်အိၣ်ချ့ကိးနံၤဒဲးတက့ၢ်. တၢ်ဘျုးလီၤ.